ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 29 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါကတဲဘၣ်တၢ်ကစီၣ်လၢသုးက့ဃုလီၢ်ကဝီၤဖဲကီးတရံးနီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ ခမရ ခီၣ်ချ့သုးရ့ၣ် သၢယဲၢ်ဝး အသုးခိၣ်ရၤမံၤလၢ ဗိုလ်ကြီး ရဲမင်းထွန်း နီၤ အဝဲလဲၤက့ၤဝဲလၢ ပျိးလဲအသးလၢအဝဲဒၣ် သဝီပူၤအဆၢကတီၢ်နီၤ တၢ်ဖီၣ်ချုးန့ၢ်အီၤနီၤ ဒီးဖဲယ့ဝ့ၢ်န့ၣ် တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤသံဝဲခွံဂၤ တၢ်ကစီၣ်ပာ်ဖျါတခါနီၤ ဒီးလၢအဝဲတခါန့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤအသုးခိၣ်ဒိၣ်တဂၤနီၤ အိၣ်လီၤဝဲမူဒါလၢ လွဲၢ်ကီးလီၤ က့ၤဆီတလဲက့ၤသးလၢဝဲဒၣ်စကဲကီၢ်ဒိၣ် က့ၤဝဲအဆၢကတီၢ်န့ၣ် လၢအကါဖးဒိၣ်တခိၣ်ကိးပူၤန့ၣ် ပှၤဖီၣ်န့ၢ်ချုးဝဲဒၣ်တၢ်ဖိတၢ်လံၤဒီးကျိချံမျိာ်သၣ် အိၣ်ဝဲတၢ်ကစီၣ်ပာ်ဖျါတခါနီၤ ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. ဒီးကညီကီၢ်စဲၣ်နီၤ ဖဲကီးတရံးကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးခိၣ်ရၤန့ၣ် လဲၤက့ၤဝဲဒၣ်လၢသဝီဖိအန့ၣ်မ့ၢ်နီၤ ကန့ၣ်အဃိန့ၣ် အမ့ၢ်ဝဲဒၣ်လၢ တၢ်ထီၣ်ဘိကၠံနီၤ အမံၤမ့ၢ်ဝဲဒၣ်လၢ ရဲမင်းထွန်း နီၤ တၢ်ဖီၣ်ချုးန့ၢ်အိၣ်ဝဲဒၣ်အဂ့ၢ်န့ၣ်နီၤ ဘီၣ်သိၣ်ဝါသုးကျိၤထုးထီၣ်ရၤဝဲတၢ်ကစီၣ်န့ၣ်လီၤနီၤ. ဖဲမဟါ လါအီကူး 28 သီနီၤ ဖဲကီးတရံးကီၢ်ဆၣ်အကိးပူၤန့ၣ်နီၤ ဘီၣ်သိၣ်ဝါသုးကျိၤပၢပြးလီၢ်ကဝီၤမ့ၢ်နီၤ ဒုၣ်ဒါသုးမီၤစိရိၤအသုးခိၣ်တဂၤန့ၣ် မ့ၢ်ဝဲဒၣ်လၢ ရဲမင်းထွန်း မ့ၢ် လဲၤက့ၤဝဲဒၣ်လၢကမျၢၢ်ကူသိးကူကၤဆၢကတီၢ်န့ၣ်နီၤ ပှၤတသ့ၣ်ညါမ့ၢ်နီၤ ပှၤတသ့ၣ်ညါဘၣ်အဃိန့ၣ် ပှၤသုးမံသမူဒီးပှၤဖီၣ်ဝဲဒၣ်ဒီး လၢဒုၣ်ဒါသုးမီၤစိရိၤအသုးခိၣ် ရဲမင်းထွန်း အိၣ်န့ၣ် ပှၤန့ၢ်ဝဲဒၣ်အဒီး အမးပိာ်တ့ၢ်မ့ၢ်နီၤ အကဲသုးအလံာ်အုၣ်သးသ့ၣ်တဖၣ်န့ၣ်နီၤ ဒီးလၢ အတၢ်ဂီၤတၢ်ဖီၣ်လၢအဒိဝဲလၢအကဲသုးခိၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်တဘျီဃီန့ၣ်နီၤ ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. တၢ်ဖီၣ်ချုးန့ၢ်ဝဲဒုၣ်ဒါသုးမီၤစိရိၤ ရဲမင်းထွန်း န့ၣ် အသးနံၣ်အိၣ်ဝဲဒၣ် 33 နံၣ်နီၤ အစံၣ်လီၤဝဲဒၣ် သုးဖၠၣ်စိမိၤကၠိလၢ 53 ဝီတဝီနီၤ အဝဲလီၤအိၣ်ဝဲဒၣ်လၢ တောင်ပိုင်းတိုင်း စစ်ဌာနချုပ် လၢ ကလံၤထံး သုးတြိာ်ဝဲၤလီၢ်ခိၣ်သ့ၣ် မ့ၢ်ဝဲဒၣ်လၢ ခမရ သၢယဲၢ်ဝး အသုးရ့ၣ်န့ၣ်လီၤနီၤ. အဝဲန့ၣ်ဖျိထီၣ်ဝဲကၠိလၢဘၣ်ဃးလၢ computer နီၤ န့ၢ်ဝဲဘှဲးလၢ computer အတၢ် အဘှဲးန့ၣ်လီၤနီၤ. အအိၣ်တၢ်လီၢ်တၢ်ကျဲန့ၣ်မ့ၢ်လၢ မိထံလာ် အိၣ်ဆိးဝဲလၢမိထံလာ်တၢ်လီၢ်န့ၣ်လီၤနီၤ. ဒီးတကးဒံးဘၣ်ဖဲမဟါလါအီကူး 28 သီအနံၤန့ၣ် မုၢ်ဟါလီၤ 4 နၣ်ရံၣ်တခီအဆၢကတီၢ်နီၤ ဖဲတလၢၤကီၢ်စဲၣ် ဖဲယ့ကီၢ်ဆၣ်နီၤ သးကဒါအံၤသဝီဂီၤထံးန့ၣ် ဒုၣ်ဒါသုးမီၤစိရိၤအသုးကျိၤအဂံၢ်ဘါအိၣ်ဝဲဒၣ် 150 ဃၣ်ဃၣ်န့ၣ် ဟဲထီၣ်ဝဲအဆၢကတီၢ်န့ၣ် ဘၣ်တိၢ်သဂၢၢ်ဝဲဒၣ်ဒီးပဝဲဒၣ် ဘီၣ်သိၣ်ဝါသုးကျိၤ ကန့ၣ်အဃိန့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်အဂ့ၢ်န့ၣ်နီၤ. ဒီးတၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်ခွံဂၤနီၤ. ဒီးဘၣ်ဒိဝဲဒၣ်အါအါဂီၢ်န့ၣ် ဘီၣ်သိၣ်ဝါသုးကျိၤတကပၤနာ်က့န့ၣ် အပှၤသုးဖိတဂၤဘၣ်ဒိဝဲဒၣ်တစဲးတမှဲၤလၢတၢ်ဘၣ်ယိၣ်တအိၣ်န့ၣ် ဘီၣ်သိၣ်ဝါသုးကျိၤထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. အဝဲမ့ၢ်ဒၣ်ဝဲလၢသုးက့ဃုလီၢ်ကဝီၤလံနီၤ, သုးက့ဃုလီၢ်ကဝီၤန့ၣ် သပှၢ်န့ၣ် တၢ်ကစီၣ် တၢ်ဒုးကစီၣ်အိၣ်ကိးမံၤနီၤခဲနီၤ, မ့ၢ်တအိၣ်လၢမၠၣ်ဝတံၤ အိၣ်လၢကီးတရံး မ့ၢ်တအိၣ်လၢယ့နီၤခဲန့ၣ် အိၣ်လၢယ့နီၤ, မ့ၢ်ဒုၣ်ဒါသုးမီၤစိရိၤအသုးခိၣ်န့ၣ် ပှၤဖီၣ်န့ၢ်အဖဲကီးတရံးလီၢ်ကဝီၤလီၤနီၤ, အတၢ်လဲၤက့ၤဖဲန့ၣ်မးနီၤ, အဝဲဒၣ်ဘီၣ်သိၣ်ဝါသုးကျိၤဖီၣ်ချုးန့ၢ်ဖဲန့ၣ်နီၤ, မ့ၢ်ဖုကၠီၤသဲးအဖိလံၤသ့ၣ်တဖၣ်န့ၣ်လီၤနီၤ, တၢ်ဖီၣ်ချုးန့ၢ်ဝဲ ဒီးဝဲဒၣ်သုးခိၣ်တဂၤလံနီၤ, မ့ၢ်ဖီၣ်ချုးတဂၤ မ့ၢ်ကမၤဝဲဒ်လဲၣ် လၢပူၤဒ်လၢညါဖီၣ်ဝဲတဂၤန့ၣ် တၢ်တဂၤန့ၣ်ခီန့ၣ် အကဲအသးလၢ ထီၣ်နၢ်ယ့နီၤ, စၢ်သိလီၤ, လၢအပူၤဒ့ခွံန့ၣ် အကဲသုးမး တၢ်ဘီၣ်ခါန့ၣ် အဝဲန့ၣ် ဟးထီၣ်ဝဲ ဟးထီၣ်ဘၣ်ဆၣ်န့ၣ် အကဲတၢ်မဲာ်ချံဒံး, တၢ်တဂၤန့ၣ် လၢခံကတၢၢ်န့ၣ် အဝဲဒၣ် ပှၤပျၢ်ကွံာ်ဝဲနီၤ, ပှၤပျၢ်ကွံာ်ဝဲန့ၣ် တၢ်ကစီၣ်န့ၣ် ဟးထီၣ်န့ၣ် ပှၤသ့ၣ်ညါမး, ဒီးကူးစွဲနာ်က့န့ၣ် တဲရှဲလဲကွံာ်ဝဲမးနီၤ, ခီပညီသးပျၢ်ကွံာ်ဝဲန့ၣ် တၢ်ဂ့ၢ်တၢ်ကျိၤလၢအိၣ်ကလဲၣ်ကဲ တဲရှဲလဲမး, နီၢ်မးခဲလၢာ်လီၤနီၤ. နာ်က့တၢ်အံၤတဂၤဒီး အကဲသုးခဲအံၤအမူဒါ ကမ့ၢ်ထီၣ်လၢယံာ်ယံာ်နီၤ, လဲၤလဲၤက့ၤက့ၤလၢဝဲဒၣ် ပျိးလဲသးလၢပှၤသဝီဖိအန့ၣ်မးနီၤ, ပှၤချုးန့ၢ်အီၤဒီး ကၠိသး အဝဲ နပာ်မူအီၤန့ၣ်ဘျီလံနီၤ, နဘၣ်ရှဲလဲအီၤလၢယံာ်နီၤ, အဲၣ်ဒိးတဲပျးယဲန့ၣ်မးနီၤ. ဒီးတၢ်ကစီၣ်န့ၣ် အိၣ်ဝဲဒၣ်ပှဲၤန့ၣ်လီၤနီၤ. အတၢ်ကစီၣ်တခါအိၣ်ဝဲပှဲၤန့ၣ် ယတဲပျးတၢ်ကစီၣ်တခါ, sorry, တၢ်ကစီၣ်န့ၣ် အိၣ်ဝဲဒၣ် အံၤတခါန့ၣ်မ့ၢ်လၢ တဲဖဲထံကၠဲးကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤန့ၣ် အဝဲအိၣ်ဝဲလၢလွဲၢ်ကီၢ်နီၤ ဟဲက့ၤပျီလီၤဝဲလၢတနၤအံၤနီၤ, ဟဲက့ၤလီၤဝဲပျီလီၤဝဲ သုးခိၣ်ဒိၣ်တဂၤန့ၣ် သုးခိၣ်ဒိၣ်ညါန့ၣ် ဗိုလ်မှူးချုပ်နီၤ, မြတ်မင်းမိုး, အဝဲသုးခိၣ်ဒိၣ် မြတ်မင်းမိုးန့ၣ် အဝဲဒၣ် အတၢ်ဖိတၢ်လံၤဟဲက့ၤတီဝဲလၢကါခါန့ၣ်နီၤ, အကစၢ်န့ၣ် ဟဲက့ၤလၢကါဖးဒိၣ်နီၤ, စဲးဘ့ကါန့ၣ် စဲးန့ၣ်ဘ့ကါ ကါဖးဒိၣ်ဆၢကတီၢ်ခါန့ၣ် ဖံးဒဲးဖိသ့ၣ်တဖၣ်န့ၣ် တၢ်သ့န့ၢ်ဝဲ အတၢ်ဖိတၢ်လံၤတၢ်စုကဝဲၤ ဒီးအဝဲဒၣ်လၢကါကိးပူၤနီၤ, တၢ်ကစီၣ်ပာ်ဖျါနီၤ, စကဲကီၢ်ဒိၣ်ပ့ၢ်ကသးခယဲၢ်ဒီးထံကၠဲးကီၢ်ဆၣ်ကိးပူၤန့ၣ် ဒုၣ်ဒါသုးမီၤစိရိၤသုးခိၣ်ဒိၣ်န့ၣ် အိၣ်ဝဲလၢလွဲၢ်ကီၢ်နီၤ ဟဲက့ၤပျီလီၤဝဲဒၣ်လၢတနၤ သုးခိၣ်ဒိၣ်အမံၤလၢ ဗိုလ်မှူးချုပ် မြတ်မင်းထွန်း မြတ်မင်းမိုး အသုးတၢ်ဖိတၢ်လံၤသ့ၣ်တဖၣ်န့ၣ် PDF ဖိသ့ၣ်တဖၣ်သ့န့ၢ်ဝဲဒၣ်အဂ့ၢ်န့ၣ် NUG ကမျၢၢ်တၢ်ဒီ NUG အဝဲဒၣ်တၢ်ဒီသဒၢဝဲၤကျိၤထုးထီၣ်ဒီးလီၤဝဲတၢ်ကစီၣ်န့ၣ်လီၤ. လၢလါအီကူး 9 သီလံနီၤ, လၢလါအီကူး 9 သီ ဖဲထံကၠဲးကီၢ်ဆၣ်ကိးပူၤန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ် မ့ၢ်ဝဲဒၣ်လၢ သုးနီၣ်ဂံၢ် 1 နီၤ, သုးနီၣ်ဂံၢ် 1 လီၢ်ကဝီၤနီၤ ဖဲကသးကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢထံကၠဲး ပကဖ နီၤ, အဝဲဒၣ်ကါတခိၣ်န့ၣ် ဟဲက့ၤလၢဆၢကတီၢ်န့ၣ် အဝဲသ့ၣ်န့ၣ် သမံသမိးဝဲဒၣ်ဒီး လၢကါကိးပူၤန့ၣ် ထံၣ်န့ၢ်ဝဲဒၣ် ဒုၣ်ဒါသုးမီၤစိရိၤဒီးသုးခိၣ်ဒိၣ် ဗိုလ်ချုပ်မင်း မြတ်မင်းမိုး မး အသုးတၢ်ပီးတၢ်လီ ဒီးတၢ်ဖိတၢ်လံၤသ့ၣ်တဖၣ်န့ၣ် ပှၤသ့ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤသ့န့ၢ်ဝဲဒၣ် သုးခိၣ်ဒိၣ်တဂၤတၢ်ဖိတၢ်လံၤန့ၣ် မ့ၢ်ဝဲဒၣ်လၢ အအိၣ်ဝဲဒၣ်လၢ လွိုင်ကော်စစ်ဌာနချုပ် မးနီၤ, အဝဲလၢလွိုင်ကော်ဝဲဒၣ်သုးရ့ၣ်ဝဲၤလီၢ်ခိၣ်သ့ၣ်တၢ်လီၢ်နီၤ, ဒီး အမ့ၢ်ဝဲဒၣ် လီၢ်ကဝီၤ စစ်ဌာနချုပ်မှူးနီၤ ဒကစမှူးနီၤ, အဝဲန့ၣ်ပၢပြးလီၢ်ကဝီၤဖဲန့ၣ်ဒီး က့ၤပျီလီၤဝဲလၢတနၤအံၤနီၤ, လၢစကဲကီၢ်ဒိၣ်တဖၣ်လၢတနၤလီၢ်ကဝီၤန့ၣ် ဟဲက့ၤလီၤဘၣ်မူဒါဖဲန့ၣ်အဃိန့ၣ် မ့ၢ်ဝဲဒၣ် ပှၤတီခိၣ်ရိၣ်မဲဒၣ်လီၢ်ကဝီၤလၢ က့ၤတီခိၣ်ရိၣ်မဲဒၣ်လၢလီၢ်ကဝီၤလၢစကဲန့ၣ်ဘၣ်မးနီၤ, သ့ၣ်ညါဘၣ်န့ၣ်လီၤနီၤ. ပှၤသ့န့ၢ်ဝဲတၢ်ဖိတၢ်လံၤ သ့ၣ်တဖၣ်န့ၣ် မ့ၢ်ဝဲဒၣ် uniform န့ၣ် အစိၣ် 70 နီၤ, ကမ့ၢ်အဖိအလံၤ အသုးမုၢ်သံၣ်ဘိအဒၣ် ဆံးခိၣ်ဆံးဃာ်နီၤ, အစိၣ် 70 ဆံးဃာ်နီၤ, ဒီးကျိချံယဲၢ်ဖီယဲၢ်ဃုန့ၣ် 465 ဖျၢၣ်နီၤ, ဒီးစုကူးမ့ၣ်ပိၢ်န့ၣ် ယဲၢ်ဖျၢၣ်ဒၣ်, ဒီးကါတခိၣ်မးနီၤ, ကါန့ၣ် 12 ဘ့နီၤ, ကါဖးဒိၣ် 12 ဘ့ကါတခိၣ်နီၤ, ဒီးစကဲနဲၣ်ခံဖျၢၣ်နီၤ, စကဲနဲၣ်န့ၣ် ဘၣ်ဝဲလၢစလီ ယူၤဒူၣ်စလီပကွၢ်တဂၤနီၤ, ဒီး ဓာတ်မြေဩဇာန့ၣ် အထၢၣ် 150 နီၤ, ဓာတ်မြေဩဇာမ့ၢ်ကမၤလၢအသူၣ်တၢ်ဖျးတၢ်ဂီၤမ့ၢ်အကတ့မ့ၣ်ပိၢ်ဝဲယၤတဘၣ်နီၤ, ဓာတ်မြေဩဇာနီၤ, တဲဝဲဒၣ် ဒီး Sony အဝဲဒၣ် camera တၢ်ဂီၤဒၢန့ၣ်တဖျၢၣ်နီၤ, ဒီး fax လၢအဝဲဒၣ်ပှၤဆှၢလံာ် fax န့ၣ် စဲးန့ၣ်တဖျၢၣ်နီၤ, ဒီး jammer အကံန့ၣ်တဖျၢၣ် ဒီး jammer အသ့န့ၣ်တဖျၢၣ်, တၢ်လၢ jammer န့ၣ် အဝဲဒၣ် ကျိလၢ sorry စဲးလၢပှၤမၤလီၤတဲာ်ဝဲဒၣ် drone မးနီၤ, drone အစဲးမးနီၤ, တၢ်လၢ jammer န့ၣ် အဝဲဒၣ်စဲးဖးဒိၣ်တဖျၢၣ်ဒီး စဲးဖိကဲတဖျၢၣ်ဒၣ်, ဒီးအဝဲဒၣ် PC computer န့ၣ်ခံဖျၢၣ်, ထံဝါထံအဝဲဒၣ်တၢ်ကတိၤစဲးန့ၣ်လွံၢ်ဖျၢၣ်နီၤ, inverter န့ၣ်လွံၢ်ဖျၢၣ်, ဒီး equipment န့ၣ်တစိၤနီၤ, ဒီးသုးခီၣ်ဖံးန့ၣ်သၢခိၣ်, ဒီးအဝဲဒၣ် အခိၣ်ဖး အစုတစ့ၢ်မးနီၤ, အတစ့ၢ်လၢအဆၣ်အဖီသ့ၣ်တဖၣ်န့ၣ် အိၣ်ဝဲဃုစိၤညါနီၤ, ဃုခါမးနီၤ, ဒီးတၢ်ဂီၤမူ TV န့ၣ်ခံဖျၢၣ်, ကီၢ်ယံၤလီၤစဲးန့ၣ် အဝဲဒၣ်စဲးလၢပှၤ ရ့ဒံဝဲဒၣ်ကီၢ်ထံန့ၣ်နီၤ, တခါနီၤ, ဒီး cartridge န့ၣ်ခံခါဒၣ်, ပှၤသ့န့ၢ်ဝဲဒၣ်တၢ်န့ၣ် NUG ပဒိၣ် NUG ပဒိၣ်အဝဲဒၣ်တၢ်ဒီသဒၢဝဲၤကျိၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်မ့ၢ်ဒၣ်လၢ PDF စစ်ရုံးချုပ် အသုးရ့ၣ်ဝဲၤလီၢ်ခိၣ်သ့ၣ်ထုးထီၣ်လီၤဝဲတၢ်ကစီၣ်န့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်တဘိဒီးလၢပှၤသ့န့ၢ်ဝဲဒၣ်သုးမီၤစိရိၤ အကါတခိၣ်ညါနီၤ, စဲးတဘ့ကါနီၤ, ကါ 12 ဘ့ကါတခိၣ်နီၤ, န့ၣ်ကျိချံပှၤသၣ်ဒီးသုးတၢ်ပီးတၢ်လီဒီး စဲးဒီးဖီဒီးတၢ်ကတိၤ စဲးဒီး phone ဒီးမတၤ, အမံၤအဒိၣ်ကတၢၢ်ဒ်လၢ စဲးတဘ့ကါတခိၣ်န့ၣ်ညါနီၤ, ဆူအီၣ်မ့ၢ်သ့ဒံး အဝဲဒၣ်န့ၣ်ဒ် အပှဲၤဖီတၢ်ညါနီၤ, စဲးတဘ့ကါတခိၣ်ဒီး အပှ့ၤဒိၣ်န့ၢ်ဝဲအတၢ်ပီးတၢ်လီလၢအသ့န့ၢ်ဝဲကျါအံၤနီၤ, အဝဲန့ၣ်မ့ၢ်တၢ်ကစီၣ်လၢအမုာ်တခါယလီၤနီၤ. ဒီးကတဲဘၣ်ဝဲဒၣ်ဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီ ပာ်ဖျါသ့ၣ်တဖၣ်န့ၣ်လီၤနီၤ. မဟါတနံၤန့ၣ် စးထီၣ်ခီၣ်ထံးဖဲ စကဲကီၢ်ဒိၣ်နီၤ, စကဲကီၢ်ဆၣ်ကိးပူၤနီၤ သံဝဲ 17 ဂၤ ဒ်သိးမုၢ်စရိနီၤ. စကဲကီၢ်ဒိၣ်နီၤ ကၣ်ပလူးကီၢ်ဆၣ်ပူၤန့ၣ် သံဝဲအဂၤ 10 နီၤ, စကဲကီၢ်ဒိၣ် မ့ကဲကီၢ်ဆၣ်ပူၤန့ၣ် သံဝဲနွံဂၤ, စကဲကီၢ်ဒိၣ် တမူကီၢ်ဆၣ်ပူၤန့ၣ် သံဝဲတဂၤ, စကဲကီၢ်ဒိၣ် ယံၤအူကီၢ်ဆၣ်ပူၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်လၢ PDF ဖိတပၤတဂၤနီၤ, ဒ်သိးသုးမီၤစိရိၤန့ၣ် တပာ်ဖျါနီတဂၤတၢ်လီၢ်တတီၤနီၤ. ဒီးလၢတလၢၤကီၢ်ဆၣ် ကၠဲၣ်ထိကီၢ်ဆၣ်ပူၤန့ၣ် သံဝဲအဂၤ 10 နီၤ, တၢ်ကစီၣ်တဘိန့ၣ် တဲပၠးလံနီၤ. တလၢၤကီၢ်ဆၣ် ယ့ကီၢ်ဆၣ်ပူၤန့ၣ် သံဝဲခွံဂၤနီၤ, တဘျီ တလၢၤကီၢ်ဆၣ် ယ့ကီၢ်ဆၣ်န့ၣ် တၢ်ကစီၣ်လၢတဲတဘိအံၤလီၤနီၤ. ကညီကီၢ်ဆၣ် ကီးတရံးကီၢ်ဆၣ်ပူၤန့ၣ် သံဝဲဃိးဂၤနီၤ, ဖီၣ်သမူန့ၢ်တဂၤ ခဲလၢာ်ခွံဂၤနီၤ. ခၠီကီၢ်ဆၣ် မ့တၢ်ကီၢ်ဆၣ်ပူၤန့ၣ် သံဝဲခံဂၤနီၤ. တဘျီလၢ မကွ့ကီၢ်ဒိၣ် ပခိၣ်, sorry, ဒီးလၢ ခၠီကီၢ်ဆၣ် ထၣ်တလးဝ့ၢ်န့ၣ် တၢ်လီၢ်တတီၤန့ၣ် ဒ်သိးသုးမီၤစိရိၤန့ၣ် တသံနီတဂၤဘၣ်နီၤ, ဘၣ်ဒီးကဖီၣ်ချုးန့ၢ်ဝဲ အဝဲဒၣ်ခၠီသုးမုၢ်ဒိၣ်သ့ၣ်တဖၣ်န့ၣ် 11 ဂၤညါနီၤ. လၢအဝဲဒၣ်တၢ်ပၢဆှၢကရူၢ်ရၢဘၣ် တၢ်လီၢ်တတီၤန့ၣ် 11 ဂၤနီၤ, ဒ်သိးသုးမီၤစိရိၤန့ၣ် တပာ်ဖျါနီတဂၤဘၣ်, ဘၣ်ဒီးပှၤကဖီၣ်န့ၢ်ချုးအီၤလၢအတၢ်လီၢ်တတီၤတတီၤလီၤနီၤ. တဘျီလၢမကွ့ ပခိၣ်ကူကီၢ်ဆၣ်ပူၤန့ၣ် သံဝဲတဂၤနီၤ. မကွ့ကီၢ်ဒိၣ်လၢ မၠဲၣ်ကီၢ်ဆၣ်ပူၤနာ်က့န့ၣ် PDF ဖိသ့ၣ်တဖၣ် လုၢ်ထီၣ်သးသမူထံကီၢ်ပှၤလၢအိၣ်ဝဲတဂၤ. လၢမကွ့ကီၢ်ဒိၣ် မၤသရၣ်ကီၢ်ဆၣ်ပူၤန့ၣ် ဒ်သိးသုးမီၤစိရိၤသံဝဲတဂၤ. မါတလ့ သဘ့ၣ်ကၠ့န့ၣ် ဒ်သိးသုးမီၤစိရိၤသံဝဲတဂၤ. ခဲလၢာ်မးဒ်န့ၣ် ဒ်သိးသုးမီၤစိရိၤဒီးလၢပှၤဖီၣ်န့ၢ်ချုးန့ၢ်အီၤဒီးအသံခဲလၢာ်န့ၣ် အိၣ်ဝဲဒၣ် 67 ဂၤန့ၣ်လီၤနီၤ. မ့မ့ၢ်လၢဝဲဒၣ်တၢ်ပၢဆှၢကရူၢ်ကရၢလၢ ERO ဒီး PDF တၢ်ပၢဆှၢကရူၢ်အသုးပာ်ဖှိၣ်သ့ၣ်တဖၣ်န့ၣ်နီၤ, လုၢ်ထီၣ်သးသမူထံကီၢ်ပှၤကလုာ်ကီၢ်အိၣ်ဝဲဒၣ် 13 ဂၤညါနီၤ. ဘၣ်မနုၤလဲၣ်ဒီး တဖဲအဝဲဒၣ် ခၠီကီၢ်စဲၣ်တတီၤန့ၣ် ထၣ်တလးဝ့ၢ်န့ၣ် ထၣ်တလးဝ့ၢ်လီၤနီၤ, အါကတၢၢ်ဒီး 11 ဂၤန့ၣ်နီၤ. ဒီးလၢတၢ်လီၢ်အဂၤန့ၣ် တတီၤတဂၤတဂၤခံတီၤမး, လၢစကဲန့ၣ်တတီၤ ဒီးလၢအဝဲဒၣ်မကွ့တတီၤန့ၣ်တဂၤ, ခဲလၢာ်န့ၣ်အိၣ်ဝဲဒၣ် 13 ဂၤနီၤ. ကန့ၣ်အဃိန့ၣ် တၢ်န့ၣ်ဒုးတၢ်မံၤန့ၣ်လီၤ. ဒ်သိးသုးမီၤစိရိၤသ့ၣ်တဖၣ်မ့ၢ်ချုးနၤဒီး အကမၤနၤလီၤ. ကန့ၣ်အဃိန့ၣ် အဝဲဒၣ်ချုးန့ၢ်ဝဲလၢ တၢ်လၢ ခၠီကီၢ်စဲၣ်န့ၣ် ထၣ်တလးန့ၣ်လီၤ. လၢထၣ်တလးဝ့ၢ်န့ၣ် ထၣ်တလးဝ့ၢ်န့ၣ် တၢ်ဒုးကဲထီၣ်ဆိကမိၣ်ဝဲကလီၤနီၤ. ကန့ၣ်အဃိန့ၣ် ဖဲန့ၣ် လုၢ်ထီၣ်သးသမူထံကီၢ်ပှၤလၢအိၣ်ဝဲ 11 ဂၤညါနီၤ. ဒ်သိးသုးမီၤစိရိၤဘၣ်န့ၣ် အိၣ်ဝဲ 67 ဂၤနီၤ, တၢ်ပၢဆှၢကရူၢ်ရၢဘၣ်န့ၣ် အိၣ်ဝဲ 13 ဂၤ, ပဟဲမၤတနံၤ တၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲဒၣ်ပှဲၤအံၤလီၤနီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤ ဆူလၢကီ, မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.